ပှၤဒိကနၣ်တၢ်ဖိခဲလၢာ်သ့ၣ်သုးအိၣ်ဆူၣ်သုဝဲကိးနီၢ်ဂၤဒဲး ကစီဒီဧါ. အဝဲအံၤမ့ၢ် 21 ယၤ ဖုအီဒ့ၣ် သန့ၤလါသ့ၣ်ဝါထံသီသီ 2022 နံၣ်အတၢ်ကစီၣ် လၢစှီၤကျီယီၤကျၢၤန့ၣ်လီၤ. တၢ်ကစီၣ်အခိၣ်တီ ကီၢ်အမဲရကၤသုးအဝဲၤလီၢ်ခိၣ်သ့ၣ်အတၢ်ဘျၢခိၣ်သ့ၣ်သၢမံၤလၢအကဟံးထီၣ်မူဒါလၢကီၢ်ပယီၤ federal democracy အဂီၢ်အတၢ်ဂ့ၢ်န့ၣ်လီၤ. တၢ်ကစီၣ်အခိၣ်တီတဘျီကဒီး ကီၢ်အမဲရကၤသုးအဝဲၤလီၢ်ခိၣ်သ့ၣ်အတၢ်ဘျၢခိၣ်သ့ၣ်သၢမံၤလၢအကဟံးထီၣ်မူဒါလၢကီၢ်ပယီၤ federal democracy အဂီၢ်အတၢ်ဂ့ၢ်န့ၣ်လီၤ. သတးဒီးတၢ်ကစီၣ်လၢပှဲၤ ပှၤဒိကနၣ်တၢ်ဖိခဲလၢာ်သ့ၣ်သုး အဝဲအံၤမ့ၢ် 21 ယၤ ဖုအီဒ့ၣ် သန့ၤလၢအပူၤကွံာ် လါနိၣ်ဝ့ဘၢၣ် 26 သီဒီး လါဒံၣ်စ့ဘၢၣ် 27 သီအတၢ်ကစီၣ်အတၢ်ပိာ်ထွဲန့ၣ်လီၤ. ကီၢ်အမဲရကၤအတၢ်သိၣ်တၢ်သီအတၢ်ဘျၢဖးဒိၣ်လၢအအိၣ်ပာ်ဝဲဒၣ်လၢအမ့ၢ် ကီၢ်အမဲရကၤတကတိၤသကိးဘၣ်တၢ်ဒီးပှၤပၢၢ်ဆၢတၢ်ဖိနီတဖုဘၣ်လၢဟီၣ်ခိၣ်ဒီတဘ့ၣ်အဖီခိၣ်အံၤန့ၣ် ဘျီၣ်ဒိၣ်လၢ်ခီအခၢၣ်စး Mitch McConnell ဒ်တၢ်ဟ့ၣ်စိဟ့ၣ်ကမီၤ ဟ့ၣ်မူဟ့ၣ်ဒါအီၤအသိး အဝဲဘှီဘၣ်မၤပှဲၤက့ၤဒီးကွဲးက့ၤဝဲဒၣ်လၢအသီ ပှၤလၢအလိၣ်ဘၣ်တူၢ်သံအသး တူၢ်ဆါအသးလၢ federal democracy အဂီၢ်သ့ၣ်တဖၣ် ဒ်သိးတၢ်မၤစၢၤက့ၤအဝဲသ့ၣ်ကသ့အဂီၢ်န့ၣ် ဒီးဘျီၣ်ဒိၣ်လၢ်ခီသးလီၤပလိာ်ဒီးပှၤဂီၢ်ပှၤကျိာ်ဝဲဝံၤဒီးဆှၢထီၣ်ဝဲဒီးဆူဘျီၣ်ဒိၣ်ထးခီ မ့ၢ်လၢဘျီၣ်ဒိၣ်ထးခီနာ်သက့ အသးလီၤပလိာ်စ့ၢ်ကီးဝဲ စံၣ်ညီၣ်အၢၣ်လီၤဝဲဆၢတဲာ်ဝဲဝံၤဒီး ဆှၢထီၣ်ဝဲတဘျီဃီဆူကီၢ်ခိၣ်အအိၣ်လၢကီၢ်ခိၣ်ကဆဲးလီၤမံၤအဂီၢ်န့ၣ်လီၤ. တုၤမ့ၢ်ဘျီၣ်ဒိၣ်ထးခီဆၢတဲာ်ဒီးဆှၢထီၣ်ဝဲဝံၤန့ၣ် သုးလၢ အန့ၣ် သုးတၢ်ဘံၣ်တၢ်ဘၢတၢ်ဒီသဒၢအဝဲၤလီၢ်ခိၣ်သ့ၣ်တခီလၢအဝဲသ့ၣ်ကဟံးထီၣ်ဖီၣ်ထီၣ်မူဒါအဂီၢ် အဝဲသ့ၣ်ကွဲးလီၤတၢ်သိၣ်တၢ်သီလၢအကဟံးထီၣ်ဖီၣ်ထီၣ်မူဒါလၢကီၢ်ပယီၤ federal democracy အဂီၢ် လၢပှၤလၢအယူာ်ထီၣ်ထီ federal democracy သ့ၣ်တဖၣ်အဂီၢ်န့ၣ်ဒီး ကွဲးဝဲဒၣ်တၢ်ဘျၢအခိၣ်သ့ၣ်အခိၣ်တီ န့ၣ်လၢအဝဲသ့ၣ်ကွဲးဝဲဒၣ်သၢထံၣ်န့ၣ်လၢအမ့ၢ်ဝဲတၢ တၢ်ကပၤ NUG လၢပဒိၣ်လၢအမ့ၢ်ကီၢ်ပယီၤပဒိၣ်လၢအဖိးသဲစး ခံ CDM ဒီးပှၤလၢအဂဲၤဂီၤလၢ federal democracy အဂီၢ်သ့ၣ်တဖၣ်န့ၣ် တၢ်ကတူၢ်စၢၤမၤစၢၤအီၤလၢအတုၤထီၣ်ထီၣ်ဘးအဂီၢ် သၢ န့ၣ် ပယီၤသုးလၢအဟံးဆူၣ်တၢ်စိတၢ်ကမီၤတဖု အသုတကဲထီၣ်ဝဲဒၣ်ပဒိၣ်လၢအဖိးသဲစးဒီး တၢ်သုတပာ်အီၤလၢပဒိၣ်လၢအဖိးသဲစးတဂ့ၤအဂီၢ်န့ၣ် တၢ်ကပၤပာ်ဖျါအီၤသူစီလီၤလဲၤလၢတၢ်သိၣ်တၢ်သီအပူၤန့ၣ်လီၤ. ဒီးသုးအဝဲၤလီၢ်ခိၣ်သ့ၣ်အတၢ်ဘျၢလၢအဝဲသ့ၣ်ကွဲးဝဲဒီးဆှၢထီၣ်ဝဲဒၣ်ဆူကီၢ်ခိၣ်အအိၣ်န့ၣ် ကီၢ်ခိၣ် Joe Biden ဆဲးလီၤဝဲအမံၤဝံၤလံဝဲဖဲကီၢ်အမဲရကၤလါဒံၣ်စ့ဘၢၣ် 27 သီ မ့မ့ၢ်လၢပအိၣ်တခီန့ၣ် မ့ၢ်ဝဲဒၣ်လါဒံၣ်စ့ဘၢၣ် 28 သီ 2021 နံၣ်န့ၣ်လီၤ. ဒီးစးထီၣ်ဖဲ 2022 နံၣ် လါယနူၤအါရံၤ 1 သီဒီးဆူညါလၢ အသီ 60 အကူပူၤန့ၣ် တၢ်ကသူၣ်ထီၣ် NUG လၢပဒိၣ်လၢအဖိးသဲစး လၢကီၢ်ပယီၤအဖီခိၣ်မ့ၢ်ဂ့ၤ, တၢ်ကမၤစၢၤဝဲဒၣ် CDM PDF federal democracy ပှၤဂဲၤဂီၤတၢ်ဖိသ့ၣ်တဖၣ်အဂီၢ်မ့ၢ်ဂ့ၤ, ဒီးတၢ်တြီတံာ်တာ်ပယီၤသုးလၢအဟံးဆူၣ်တၢ်စိတၢ်ကမီၤတဖုအံၤ အသုတကဲထီၣ်ပဒိၣ် ဒီးကဲထီၣ်ပဒိၣ်လၢအဖိးသဲစးသုတသ့တဂ့ၤအဂီၢ် တၢ်ကမၤအီၤဒ်လဲၣ်ဒ်လဲၣ်န့ၣ် တၢ်ကမၤအီၤဒ်လဲၣ်ဒ်လဲၣ်န့ၣ် ခါလၢကဟဲ 2022 နံၣ်ထီၣ် 1 သီတုၤလၢအသီ 60 အကိပူၤန့ၣ် တၢ်ကဘၣ်ဆှၢထီၣ်ဒီးဆှၢနုာ်လီၤလံာ်ပာ်ဖျါလၢ ဘျီၣ်ဒိၣ် လၢကီၢ်အမဲရကၤဘျီၣ်ဒိၣ်အပူၤဒီး မ့ၢ်ဒ်သိးဒီး ကဒိးန့ၢ်ဘၣ်ဘျီၣ်ဒိၣ်အတၢ်စံၣ်ညီၣ်အၢၣ်လီၤအတၢ်ဆၢတဲာ်ဒီးကီၢ်ခိၣ်အတၢ်ဆဲးလီၤဒီးတၢ်စဲပနီၣ်ခါဆူညါလၢတၢ်ကမၤဖျါထီၣ်ဝဲဒၣ် တၢ်မိၢ်လံၤဖံပှၢ်အဂီၢ်န့ၣ်လီၤ. ဒ်တၢ်ပာ်ပနီၣ်ဝဲအသီ 60 လၢအမ့ၢ်ဝဲဒၣ် 2020 နံၣ်ထီၣ် 1 သီ ဒီးတုၤဝဲဒၣ်လၢလါဖ့ၤဘြူၤအါရံၤလၢ လါဖ့ၤဘြူၤအါရံၤလါအလၢာ်ထီၣ်ဝဲဒၣ် ထီၣ်ဝဲ လၢတၢ်ကဘၣ်ဆှၢနုာ်ဝဲဒၣ်လံာ်ပာ်ဖျါလၢဘျီၣ်ဒိၣ်အပူၤလၢအကဒိးန့ၢ်ဝဲဒၣ်ဘျီၣ်ဒိၣ်အတၢ်ဆၢတဲာ်ဒီးကီၢ်ခိၣ် အတၢ်ဆဲးလီၤအမံၤဒီးအတၢ်စဲပနီၣ်အဂီၢ်န့ၣ် တနံၤအံၤ လါယနူၤအါ လါဖ့ၤဘြူၤအါရံၤ 3 သီ လါဖ့ၤဘြူၤအါရံၤ 3 သီ ထီၣ်လံ ဆူညါအိၣ်တ့ၢ်က့ၤဒၣ်ထဲန့ၣ် 25 သီလီၤအဃိ ယပစိာ်ရၤလီၤကဒီးတၢ်ကစီၣ်တခါအံၤ ဒ်ပှၤကွဲးလံာ်ဖိအတၢ်ကွဲးအတၢ်ကစီၣ်လၢအဘၣ်ဃးဒီး ကီၢ်အမဲရကၤဘံၣ်ဘၢအဝဲၤလီၢ်ခိၣ်သ့ၣ်အတၢ်သိၣ်တၢ်သီအတၢ်ဘျၢအဖီခိၣ်သ့ၣ်တဖၣ် တၢ်သၢမံၤ လၢအကဟံးထီၣ်ဖီၣ်ထီၣ်မူဒါလၢကီၢ်ပယီၤ federal democracy အတၢ်ဂ့ၢ်အဖီခိၣ် လၢယတၢ်ထိၣ်ဒွးတယာ်အပူၤ ဖဲယသ့ၣ်ညါယနၢ်ပၢၢ်တၢ်သၢမံၤအံၤ အမိၢ်လံၤဖံပှၢ် မ့ၢ်တၢ်မနုၤလဲၣ်တဖၣ်အဂ့ၢ်န့ၣ် ယကကွဲးပာ်လီၤအီၤလၢအဖုၣ်လၢပှၤဒိကနၣ်တၢ်ကစီၣ်ဖိအဂီၢ် ဒ်အဖျါလၢလာ်အသိးအံၤန့ၣ်လီၤ. တၢ်ဘျၢအခိၣ်သ့ၣ်သၢမံၤလၢကီၢ်အမဲရကၤ အသုးအဝဲၤလီၢ်ခိၣ်သ့ၣ်ကွဲးဝဲဒၣ်အံၤန့ၣ် မ့ၢ်ဝဲထံရူၢ်ကီၢ်သဲးစဲအ့ၣ်အတၢ်ကတိၤအဃိ ပှၤလၢအမၤလိဘၣ်ဝဲဒၣ်ထံရူၢ်ကီၢ်သဲးစဲအ့ၣ်အတၢ်ကတိၤသ့ၣ်တဖၣ် လီၤဆီဒၣ်တၢ် ပယီၤသုးန့ၣ် ပယီၤသုးလၢအဟံးဆူၣ်တၢ်စိတၢ်ကမီၤတဖုအံၤဒီး NUG အပဒိၣ်သ့ၣ်တဖၣ်အံၤန့ၣ် နၢ်ပၢၢ်ဝဲအခီပညီဂ့ၤဂ့ၤဘၣ်ဘၣ်ဒီးလီၤတံၢ်လီၤဆဲးအဃိ စးထီၣ်ဝဲဒၣ်လၢ 2022 နံၣ်ထီၣ်လံန့ၣ် အဝဲသ့ၣ်အတၢ်ဟူးတၢ်ဂဲၤဒီးအတၢ်ဖံးတၢ်မၤသ့ၣ်တဖၣ်န့ၣ် ပှၤလၢအသ့ပာ်သူၣ်ပာ်သးသ့ၣ်တဖၣ်န့ၣ် တၢ်လီၤဆီကအိၣ်ဝဲဒၣ်လီၤန့ၣ် အဝဲသ့ၣ်ကသ့ၣ်ညါဝဲလီၤ. မ့မ့ၢ်လၢပဝဲကညီတၢ်ပၢၢ်ဆၢဟီၣ်ကဝီၤပူၤ သုးက့နွံဘ့ၣ်အကျါ လီၤဆီဒၣ်တၢ် သုးက့ယဲၢ်အတၢ်ဟူးတၢ်ဂဲၤန့ၣ် လီၤဂာ်လၢအဝဲသ့ၣ်သ့ၣ်ညါကီၢ်အမဲရကၤတၢ်ဘံၣ်တၢ်ဘၢအဝဲၤလီၢ်ခိၣ်သ့ၣ်အတၢ်ဘျၢသၢထံၣ်အံၤအခီပညီလီၤတံၢ်လီၤဆဲးန့ၣ်လီၤ. မ့မ့ၢ်လၢ ပဝဲဒၣ် KNU အခိၣ်အနၢ်ဒုးပယၢၤထီၣ်တဘူၣ်လၢၤဘၣ်, ပတနၢ်ဟူတၢ်နီတမံၤစ့ၢ်ကီးဘၣ်, ဒီးမ့ၢ်တၢ်လီၤသးအိၣ်ဒီးလီၤပျံၤဒိၣ်မးလီၤ, ဒီးဝံသးစူၤလီၤ. သတးဒီး ဆူကီၢ်အမဲရကၤဘံၣ်ဘၢအဝဲၤလီၢ်ခိၣ်သ့ၣ်အတၢ်ဘျၢတၢတမံၤဒ်အမ့ၢ်ဝဲ တၢ်ကပၤ NUG လၢအပဒိၣ်လၢအဖီၣ်သဲစးလၢအမ့ၢ်ကီၢ်ပယီၤအပဒိၣ်န့ၣ်လီၤ. တၢ်အံၤအနီၢ်ကီၢ်ဒုးန့ၣ် ဖးထီညါလီၤနၤ, ဖးထီတပှၢ်တၢၢ်လီၤ. ယကကွဲးဒၣ်အီၤလၢအဖုၣ်လီၤ. အခဲအံၤန့ၣ် ပယီၤသုးဟံးဆူၣ် NLD ပဒိၣ်အတၢ်စိတၢ်ကမီၤတဖုအံၤန့ၣ် ပာ်ထီၣ်အသးလၢပဒိၣ် ဒီး NLD အပဒိၣ်အခၢၣ်စးလၢအမ့ၢ်ဝဲဒၣ် NUG နာ်သက့န့ၣ် ပာ်ထီၣ်အသးလၢပဒိၣ်စ့ၢ်ကီးအဃိ ကဲထီၣ်တၢ်ဂၢၢ်ပြၢကီၢ်ပယီၤအပဒိၣ်အလီၢ်န့ၣ်လီၤ. ဒီးတၢ်လၢပဒိၣ်လၢအဖီၣ်သဲစးစံးတၢ်န့ၣ် တၢ်ပနီၣ်လၢအဒိၣ်အါမံၤအကျါန့ၣ် တၢ်ပနီၣ်လၢအဒိၣ်ကတၢၢ်န့ၣ် ဘၣ်အိၣ်ဝဲဒၣ်ခံမံၤအဃိ တၢ်တၢတမံၤ လၢကီၢ်ပယီၤဒီဘ့ၣ် လၢကီၢ်ပယီၤဒီဘ့ၣ်ညါအပူၤန့ၣ် အဝဲဆီလီၤအတၢ်ပၢတၢ်ပြး အတၢ်ပၢတၢ်ပြးအက့ၢ်အဂီၤကိးမံၤဒဲးကဘၣ်န့ၢ် ဒီးဟံးတၢ်ဘံၣ်တၢ်ဘၢလၢကီၢ်ပယီၤဒီတဘ့ၣ်အဖီခိၣ်န့ၣ်ကဘၣ်န့ၢ် ပၢၢ်တုၤလၢ ပၢၢ်တုၤလၢထံကီၢ်ဒီတဘ့ၣ်အဖီခိၣ်န့ၣ် အၢၣ်လီၤအီလီၤတူၢ်လိာ်အီၤလၢ ပၢၢ်တုၤလၢ ထံဖိကီၢ်ဖိ အၢၣ်လီၤအီလီၤအီၤတူၢ်လိာ်အီၤဒီးအိၣ်ဃူအိၣ်ဖိးအီၤမျးကယၤပှဲၤပှဲၤန့ၣ်လီၤ. တၢ်ခံမံၤတမံၤ တၢ်လၢပဒိၣ်ဖီၣ်သဲစးစံးတၢ်န့ၣ် ဘီမုၢ်စၢဖှိၣ်ကရၢ တၢ်ကရၢကရိအကလုာ်ကလုာ်ဒီး ထံဂုၤကီၢ်ဂၤ ထံဂုၤကီၢ်ဂၤ ဟီၣ်ခိၣ်ဘီမုၢ်အတၢ်ကရၢကရိလၢအအိၣ်လၢ ဟီၣ်ခိၣ်မုၢ်ထီၣ်မုၢ်နုာ်ကလံၤစိးကလံၤထံးတဖၣ်ခဲလၢာ် အတၢ်ကရၢကရိဒီးကီၢ်အမဲ ဒီးကီၢ်ပယီၤထံဘူးကီၢ်တံၢ်အတၢ်ကရၢကရိသ့ၣ်တဖၣ်ခဲလၢာ် မ့ၢ်အိၣ်ဃူအိၣ်ဖိးအီၤမျးကယၤပှဲၤပှဲၤ ဒီး ပှၤမ့ၢ်ပာ်ဂၢၢ်ပာ်ကျၢၤအီၤလၢအမ့ၢ်ပဒိၣ်လၢအဖီၣ်သဲစးမး ကဲထီၣ်ပဒိၣ်လၢအဖီၣ်သဲစးသ့ဝဲဒၣ်အဃိန့ၣ်လီၤ. အခဲအံၤန့ၣ် ဘီမုၢ်စၢဖှိၣ်ကရၢဒီးကယဲၢ်ထံဂုၤကီၢ်ဂၤဒီး အတၢ်ကရၢကရိန့ၣ် အိၣ်ဃူအိၣ်ဖိးလၢ NUG အအိၣ်န့ၣ် အိၣ်ဝဲဒၣ် 75 မျးကယၤ, ဒီးလၢအအိၣ်ဃူအိၣ်ဖိးဝဲဒၣ် သုးလၢအဟံးဆူၣ်တၢ်စိတၢ်ကမီၤတဖုအံၤန့ၣ် အိၣ်ဝဲ 25 မျးကယၤလီၤ. ဒီးမ့မ့ၢ်လၢ တၢ်ဆီလီၤတၢ်ပၢတၢ်ပြး န့ၣ် ကိးအက့ၢ်အဂီၤဒဲး, ဒီးဟံးတၢ်ဘံၣ်တၢ်ဘၢ လၢကီၢ်ပယီၤဒီတဘ့ၣ်ညါအဖီခိၣ်န့ၣ် လၢပယီၤအသုးတကပၤန့ၣ် အတၢ်အိၣ်ဝဲဒၣ် 85 မျးကယၤ, လၢ NUG တခီန့ၣ် အိၣ်ဝဲဒၣ်ထဲဒၣ် 15 မျးကယၤမးန့ၣ် မၤန့ၢ်ဝဲဒၣ်လၢကလုာ်ဒူၣ်လၢအဖီၣ်တၢ်စုကဝဲၤလၢအအိၣ်ပာ်စၢၤအအိၣ်န့ၣ် 10 မျးကယၤဒ်န့ၣ်လီၤ. ဒီးတၢ်လီၤဆီတမံၤလၢ NUG မၤန့ၢ်ဝဲဒၣ်တခီန့ၣ် မ့ၢ်ဝဲဒၣ်ထံဖိကီၢ်ဖိခဲလၢာ်ကမျၢၢ်တၢ်ဘၣ်သးလၢအတၢ်ဘၣ်သးအီၤဒီး တၢ်အိၣ်ဃူအိၣ်ဖိးအီၤန့ၣ် အိၣ်ဝဲဒၣ် 85 မျးကယၤ, ဒီး မ့မ့ၢ်လၢပယီၤသုးတခီန့ၣ် အိၣ်ဝဲဒၣ် 15% မးန့ၣ် မၤန့ၢ်ဃုာ်ဝဲဒၣ်လၢကလုာ်ဒူၣ်ဖိလၢအဖီၣ်တၢ်စုကဝဲၤအတၢ်ဃူအိၣ်ဃူအိၣ်ပှဲၤအီၤ, ဒီးအတၢ်အိၣ်ဃူအိၣ်ပှဲၤအီၤန့ၣ် 200% ဒ်န့ၣ်လီၤ. အဃိ ကဲထီၣ်ပဒိၣ်လၢအဖီၣ်သဲစးတသ့နီတဖုဒံးဘၣ်, ဒီးဖဲအဂုာ်ပြၢပဒိၣ်အလီၢ်အဆၢကတီၢ်အံၤန့ၣ် လၢအသီ 60, လၢအသီ 60 အကိာ်ပူၤလၢအအိၣ်တ့ၢ်က့ၤ 25 သီအံၤန့ၣ် NUG ဆီလီၤအတၢ်ပၢတၢ်ပြးလၢကီၢ်ပယီၤအပူၤ သုတသ့သုတန့ၢ်သုတဘူးတဂ့ၤအဂီၢ်န့ၣ် ပယီၤသုးကမၤဝဲပှၤပၢၢ်ဆၢတၢ် ပှၤပၢၢ်ဆၢထီဒါအီၤသ့ၣ်တဖၣ် ဒီးလၢအဖီၣ်တၢ်စုကဝဲၤသ့ၣ်တဖၣ်န့ၣ် ကိးဒူၣ်ဒဲး လၢအအိၣ်ဃူအိၣ်ပှဲၤ NUG အပဒိၣ်သ့ၣ်တဖၣ်န့ၣ် လၢအတဲာ်အဖျုးလီၤ. ဒီးကမျၢၢ်လၢအထီဒါအီၤ ဒီးအိၣ်ဃူအိၣ်ပှဲၤ NUG အပဒိၣ်သ့ၣ်တဖၣ်န့ၣ် ပယီၤသုးကမၤဝဲဒၣ်လၢအတဲာ်အဖျုးလီၤ. ပၢၢ်တုၤလၢ ပှၤဖီၣ်တၢ်စုကဝဲၤမ့ၢ်ဂ့ၤဒီး ကမျၢၢ်ခဲလၢာ်သ့ၣ်တဖၣ်လၢအအိၣ်ဃူအိၣ်ပှဲၤဝဲဒၣ် NUG အပဒိၣ်သ့ၣ်တဖၣ်န့ၣ် အိၣ်ဃူအိၣ်ပှဲၤတူၢ်လိာ်က့ၤအသးလၢ အိၣ်ဃူအိၣ်ပှဲၤက့ၤ NUG သုတဘူးသုတသ့လၢၤတဂ့ၤ လၢကအိၣ်ဃူအိၣ်ပှဲၤက့ၤလၢအီၤတခီန့ၣ် ခဲလၢာ်အဂီၢ်, ဒီးပယီၤသုးအံၤန့ၣ် ခါလၢကဟဲကမၤသံ ကမၤသံတၢ်ကိၣ်လိာ်ကိၣ်တီလီၤန့ၣ် လၢအပူၤကွံာ်ယပာ်လီၤတၢ်ကစီၣ်ဝံၤလံ လၢအမ့ၢ်ဝဲ ကျဲအိၣ်က့ၤထဲန့ၣ်တဘိလၢပယီၤသုးအဂီၢ် ကဆူတလဲလဲန့ၣ် ကဘၣ်မၤသံကမျၢၢ်အဂ့ၢ်န့ၣ် ဟဲဝဲဒ်အံၤအဃိန့ၣ်လီၤ. မ့ၢ်လၢဟီၣ်ခိၣ်ဒီဘ့ၣ်ဘီမုၢ်စၢဖှိၣ်ကရၢဃုာ်ဒီး ဘီမုၢ်စၢဖှိၣ်ကရၢ အတၢ်ကရၢအကလိ အကရၢကရိအကလုာ်ကလုာ်တဖၣ်န့ၣ်တခီန့ၣ် NUG ခိၣ်နၢ်ခဲလၢာ်အိၣ်ပာ်စၢၤလၢထံဂုၤကီၢ်ဂၤခဲလၢာ်, ဒီးပၢစိတၢ်လၢအကိာ်ပူၤ, ဒီးထံဖိကီၢ်ဖိတူၢ်လိာ်အတၢ်ပၢတၢ်ပြးအသနူ လၢသနူအဖီခိၣ်, မ့ၢ်လၢဘီမုၢ်စၢဖှိၣ် လၢ ဘီမုၢ်စၢဖှိၣ်ဒီး ဟီၣ်ခိၣ်ဒီဘ့ၣ်ကယဲၢ်ထံကီၢ်အဘီမုၢ်သ့ၣ်တဖၣ်န့ၣ် NUG အခိၣ်အနၢ်တဖုအံၤ ဒ်အမ့ၢ်ပှၤသ့လံာ်သ့လဲၢ် ပှၤသ့တၢ်သိၣ်တၢ်သီ တၢ်ပၢတၢ်ပြးအကျဲဒီး ပှၤသ့ကျီၢ် ပှၤသ့ကျီၢ်အဂၤသ့ၣ်တဖၣ်သတးဒီး ဒ်အဝဲသ့ၣ်သ့ၣ်ညါဝဲဒၣ်ကျဲလၢအကဘၣ်မၤဝဲ ကဘၣ်ရ့ဝဲ ကဘၣ်န့ၣ် ကဘၣ်ကရၢကရိဝဲအသိး အဝဲသ့ၣ်ဂုာ်ကျဲးစၢးဝဲဃူဃူ လၢထံကီၢ်ကိးဘ့ၣ်ဒဲးဒီးဘီမုၢ် အန့ၣ် ဘီမုၢ်အတၢ်ကရၢကရိကိးမံၤဒဲးအဖီခိၣ်န့ၣ် ဟီၣ်ခိၣ်ဘီမုၢ်အါဘ့ၣ်တူၢ်လိာ်လၢ အကြၢးဒီးပဒိၣ်လၢအဖီၣ်သဲစးလၢ တၢ်ဂ့ၢ်သၢမံၤတၢ်တၢတမံၤ ထံဖိကီၢ်ဖိကမျၢၢ်ခဲလၢာ် လၢအအိၣ်လၢကီၢ်ပယီၤအပူၤ ဘၣ်သူၣ်ဘၣ်သးဒီး အိၣ်ဃူအိၣ်ပှဲၤ အိၣ်ဃူအိၣ်ပှဲၤအီၤ 85%. ခံမံၤတမံၤ ကလုာ်ဒူၣ်ဖိ ကလုာ်ဒူၣ်ဖိလၢအဖီၣ်တၢ်စုကဝဲၤသ့ၣ်တဖၣ်န့ၣ် န့ၣ် ဘၣ်သူၣ်ဘၣ်သးဒီး အိၣ်ဃူအိၣ်ပှဲၤအီၤ 85%. ဒီးတၢ်သၢမံၤတမံၤ NUG အသနူအဖီခိၣ် ကလုာ်ဒူၣ်ဖိလၢအဖီၣ်တၢ်စုကဝဲၤဃုာ်ဒီးကမျၢၢ် ဘၣ်သူၣ်ဘၣ်သးဒီး အိၣ်ဃူအိၣ်ပှဲၤအီၤ 85%အဃိန့ၣ်လီၤ. မ့မ့ၢ်လၢပယီၤသုးတခီန့ၣ် ဘၣ်ဃးဒီးဟီၣ်ခိၣ်ဒီဘ့ၣ်ဘီမုၢ်စၢဖှိၣ်ကရၢအထံအကီၢ်ခဲလၢာ် အမၤတၢ်ဒီး အဝဲ ပယီၤသုးအမၤတၢ်ဒီး ပယီၤသုးအသနူန့ၣ် အဖီခိၣ်န့ၣ် အဝဲသ့ၣ်အိၣ်ဃူအိၣ်ပှဲၤဝဲဒၣ် အီၤလၢအီၤအိၣ်ဝဲ 25%. လၢတၢ်ရ့လိာ်မုာ်လိာ်ဒီးတၢ်မၤအီၣ်သကိးမုၢ်ကျိၤဝဲၤကွာ်ဒီးတၢ်ပှ့ၤတၢ်ဆါတၢ်အဂီၢ်အဖီခိၣ်န့ၣ်လီၤ. တမ့ၢ်လၢ တၢ်ဘၣ်သူၣ်ဘၣ်သး အိၣ်ဃူအိၣ်ပှဲၤတကလုာ်န့ၣ်ဘၣ်လီၤ. အဃိ တၢ်လၢပှၤကဲထီၣ်ပဒိၣ်ဖီၣ်သဲစးသ့ခံမံၤအံၤန့ၣ် ပယီၤသုးဒီး NUG ခံဒူၣ်လၢာ် ပှၤဘၣ်သူၣ်ဘၣ်သးအဝဲသ့ၣ်ဒီးအိၣ်ဃူအိၣ်ပှဲၤ အဝဲသ့ၣ်အိၣ်ဆံးအါ ဃုာ်ဒီး အဂ့ၢ်အကျိၤန့ၣ် အဝဲသ့ၣ်ကဘၣ်ကတဲာ်ကတီၤစ့ၢ်ကီးအသးလၢ လံာ်ပာ်ဖျါအဂီၢ် ခံဂၤလၢာ်လီၤ. လၢကီၢ်ပယီၤကမျၢၢ်ခဲလၢာ် ကလုာ်ဒူၣ်ဖိခဲလၢာ်ဃုာ်ဒီး ပှၤဖီၣ်တၢ်စုကဝဲၤအကျါ ဒီးဟီၣ်ကဝီၤအပူၤခဲလၢာ်လီၤ. ဒ်အမ့ၢ် အန့ၣ်ကညီ အန့ၣ် ဒ်ပမ့ၢ်ကညီကလုာ်အသိး ပကတဲဒၣ်ထဲန့ၣ်လၢ ပဝဲဒၣ် ပကတဲဒၣ်ထဲန့ၣ်လၢကညီကီၢ်စဲၣ်အပူၤဒီး ကညီတၢ်ပၢၢ်ဆၢ အန့ၣ်ဖီၣ်တၢ်စုကဝဲၤ လၢကညီ အန့ၣ်တၢ်ပၢၢ်ဆၢဟီၣ်ကဝီၤအပူၤန့ၣ်ဧိၤလီၤ. အဃိ တၢ ကမျၢၢ် ကညီကီၢ်စဲၣ်အပူၤကမျၢၢ် ကညီကီၢ်စဲၣ်အပူၤကမျၢၢ်လၢအဘၣ်သူၣ်ဘၣ်သးဒီးအိၣ်ဃူအိၣ်ဖိး အန့ၣ် အဘၣ်သူၣ်ဘၣ်သးဒီးအိၣ်ဃူအိၣ်ဖိး အန့ၣ် ပယီၤအသုးလၢဟံးဆူၣ်တၢ်စိတၢ်ကမီၤတဖု အတဘၣ်သူၣ်ဘၣ်သးဝဲပယီၤသုးလၢဟံးဆူၣ်တၢ်စိတၢ်ကမီၤ တဖုအံၤဘၣ်န့ၣ် အိၣ်ဝဲ 85 မျးကယၤ ဒီးလၢအဘၣ်သူၣ်ဘၣ်သးဝဲဒၣ်ပယီၤ အန့ၣ် လၢဟံးဆူၣ်တၢ်စိ ပယီၤသုးလၢဟံးဆူၣ်တၢ်စိတၢ်ကမီၤတဖုအံၤန့ၣ် အိၣ်ဝဲဒၣ် 25 မျးကယၤ လၢကညီဖီၣ်တၢ် 25 မျးကယၤ လၢကညီဖီၣ်တၢ်စုကဝဲၤ အတၢ်ဘၣ်သူၣ်ဘၣ်သးပယီၤသုးလၢအအိၣ်လၢပယီၤသုးအစရီပူၤ လၢအမ့ၢ်ပယီၤအပှၤန့ၣ် တၢ PC, ခံ BGF, သၢ DKBA, လွံၢ် ဒီး DKBA လၢအရ့ဒီး KNU ဘၣ်ဆၣ် အၢၣ်လီၤ အန့ၣ် အၢၣ်လီၤခူသူၣ်လီၤအသးဒီးပယီၤအသုးတဖၣ် ဒီးမ့မ့ၢ်လၢဘိဘံၣ်ဒီးဘိကၠီသဲးန့ၣ် အတအိၣ်ဝဲဒၣ်လၢပယီၤသုး အအိၣ်လၢအမ့ၢ်ပယီၤသုးအပှၤဘၣ်န့ၣ်လီၤ. ဒီးမ့မ့ၢ်လၢ ကညီအတၢ်ပၢၢ်ဆၢအတၢ်ကရၢကရိအပူၤ KNU, KNLA, KNDO အခိၣ်အနၢ်ဒီး NCA အခိၣ်အနၢ် အန့ၣ် အခိၣ်အနၢ်သ့ၣ်တဖၣ် လၢ NCA အတၢ်ဂ့ၢ်အဃိ မ့ၢ်အၢၣ်လီၤအီလီၤပယီၤသုးလၢ သးဘၣ်သူၣ်ဘၣ်သးအီၤဒီးသးအိၣ်ဃူအိၣ်ဖိးအီၤလၢတၢ်ခူသူၣ်အပူၤန့ၣ် ကအိၣ်ဝဲလၢပယီၤသုးအတၢ်ကွဲးနီၣ် တၢ်ပာ်ဖျါအဂီၢ်အလံာ်ပူၤ မတၤတဂၤမးသ့ၣ်ညါထွဲအခံတသ့ဘၣ်န့ၣ်လီၤ. ဘၣ်ဆၣ်ဒီးမုၢ်တနံၤန့ၣ် ကဖျါထီၣ်က့ၤဝဲဒၣ်န့ၣ်လီၤ. ဒီးမ့မ့ၢ်လၢ တၢ်ပၢၢ်ဆၢဟီၣ်ကဝီၤအပူၤခီန့ၣ် ပယီၤဆီလီၤအတၢ်ပၢတၢ်ပြး ပယီၤဆီလီၤအတၢ်ပၢတၢ်ပြးကွၢ်အဘူးကတၢၢ်ဒ်သိးဒီးအမ့ၢ်ကၠိသရၣ်န့ၣ် 85 မျးကယၤ မ့မ့ၢ်လၢ တၢ်ဘံၣ်တၢ်ဘၢအတၢ်စိတၢ်ကမီၤတခီန့ၣ် သုးက့တၢ ခံဒီးယဲၢ် ပယီၤသုးဟံးတၢ်ဘံၣ်တၢ်ဘၢန့ၢ်ဒၣ်ထဲန့ၣ် 50 မျးကယၤလီၤ. မ့မ့ၢ်သုးက့သၢဒီးသုးက့လွံၢ် ပယီၤသုးဟံးတၢ်ဘံၣ်တၢ်ဘၢန့ၣ် 70 မျးကယၤ, ဒီးမ့မ့ၢ်နီၣ်ဂံၢ်ဃုန့ၣ် 60 မျးကယၤ, ဒီးမ့မ့ၢ်သုးက့နွံန့ၣ် 90 မျးကယၤန့ၣ်လီၤ. ပတဲသ့ဒၣ်တၢ်ပှဲၤအံၤလီၤ. မ့မ့ၢ်လၢပကွၢ်ဝဲဒၣ်လၢပမဲာ်တခီန့ၣ် ပယီၤသုး ပယီၤအသုးဒီးပယီၤအပှၤအိၣ်ဝးတရံးပှဲၤပှဲၤ, မၤမုၢ်ကျိၤဝဲၤကွာ်ပၢတၢ်ပြးတၢ်ပၢသုးလၢခွဲသုး, ဖဲမိၢ်သးလဲၤ မိၢ်သးမၤအတၢ်န့ၢ်ဝဲဒၣ်ခဲလၢာ်လီၤ. တၢ်ကဲထီၣ်ပယီၤသုးလၢ တၢ်ဒုးကဲထီၣ်ပယီၤသုးလၢပဒိၣ်လၢအဖိးသဲစးန့ၣ် မ့ၢ်တၢ်သ့ၣ်တဖၣ်အံၤန့ၣ်လီၤ. အဝဲအံၤ မ့ၢ်ဝဲကီၢ်အမဲရကၤဘံၣ်ဘၢ န့ၣ် ဖဲတၢ်ကမၤအဝဲအံၤန့ၣ် ဖဲတၢ်ကမၤအသးဒီး တၢ်ကဲထီၣ်အသးလၢ NUG အဂီၢ်ဒီး ပှၤလၢအဘၣ်သူၣ်ဘၣ်သးဒီးအိၣ်ဃူအိၣ်ဖိး NUG သ့ၣ်တဖၣ်အဂီၢ်န့ၣ် ဖဲတၢ်ကမၤအသးတမံၤဂ့ၤတမံၤကမၤဒၣ်ဝဲ ကီၢ်အမဲရကၤသုးအဝဲၤလီၢ်ခိၣ်သ့ၣ်ဟံးမူဒါဒီး ကမၤစၢၤ NUG ကဲ NUG ပၢၢ်တုၤလၢအကဲထီၣ်ပဒိၣ်လၢအဖိးသဲစးသံဝဲလၢကီၢ်ပယီၤအဖီခိၣ်အဂီၢ်န့ၣ် မ့ၢ်ဝဲကီၢ်အမဲရကၤအဝဲသုးအဝဲၤလီၢ်ခိၣ်သ့ၣ်အတၢ်ဘံၣ်တၢ်ဘၢအတၢ်အၢၣ်လီၤအီလီၤ အၢၣ်လီၤအီလီၤတၢ်လၢ NUG ဂီၢ်အတၢ်သိၣ်တၢ်သီအတၢ်ဘျၢခိၣ်သ့ၣ်တမံၤ နီၣ်ဂံၢ်တၢတမံၤန့ၣ်လီၤ. အဝဲအံၤ မ့ၢ်ဝဲကီၢ်အမဲရကၤဘံၣ်ဘၢသုးအဝဲၤလီၢ်ခိၣ်သ့ၣ်အတၢ်ဘျၢ တၢတမံၤလၢ ကမၤမူဒါ ကဟံးထီၣ်မူဒါလၢကီၢ်ပယီၤ Federal Democracy အဂီၢ်န့ၣ်လီၤ. တမ့ၢ် မ့မ့ၢ်လၢ တၢ်ဘျၢအခိၣ်သ့ၣ်နီၣ်ဂံၢ်ခံဒီးနီၣ်ဂံၢ်သၢ တၢ်ကစီၣ်သုတထီတလၢလၢပှၤဒိကနၣ်တၢ်ဖိအဂီၢ်တဂ့ၤဒီး ယကပာ်လီၤကဒီးအီၤခါဆူညါန့ၣ်လီၤ. ဝံသးစူၤအိၣ်ခိးဒိကနၣ်ဘၣ်သုဝဲဒီး subscribe ဒီးဆှၢန့ၢ်ဘၣ်သုသကိးစ့ၢ်ကီးတက့ၢ်. အီၣ်ချၢၣ်သးကနၣ်ချံသီ ကၠီဝါကၠီဝါတၢ်သးလီၤန့ၣ်လီၤ. လၢတၢ်ဆၢကတီၢ်ဆှၢပှၤအဖီခိၣ် ပကဒိးန့ၢ်က့ၤပကီၢ်မ့ၢ်ကျဲတဘိန့ၣ် မ့ၢ်ပကီၢ်ခိၣ်ဘၣ်အူကၠံ စ့ပာ်န့ၢ်ပှၤန့ၣ်လီၤ. ပှၤဒိကနၣ်တၢ်ဖိခဲလၢာ်သ့ၣ်သုဧၢ, မ်သုဘၣ်မုာ်ထီဘိ, ကိးနီၢ်ဂၤဒဲးန့ၣ်တက့ၢ်.